အဝဲအံၤန့ၣ် ပကနၣ်သကိးဝဲဒၣ် ယိၤခိၣ်ယိၤနၢ်တဂၤမး အဝဲတဲဘၣ်ဃးဝဲပှၤကညီတၢ်ဂ့ၢ်, အဝဲန့ၣ် အတဲတၢ်ဂ့ၢ်တၢ်ကျိၤန့ၣ် အဃိန့ၣ် တဘျီခီၣ်န့ၣ် ဝဲပနၢ်ဟူလၢပှၤကညီတဲလၢ YouTube ပူၤန့ၣ်ဒီး ပှၤတဲဆါအီၤလၢပှၤတဲတနီၤ ပှၤတဲလၢ သုကဲပှၤကညီန့ၣ် သုတဲဆါသုခိၣ်သုနၢ်ဒ်တကနၣ်ဂ့ၢ်န့ၣ် ပကဘၣ်ကနၣ်လၢပှၤထံဂၤကီၢ်ဂၤတဲဝဲဒၣ် ခီမီလၢ ယိၤနာ်ဂ့ၢ်တမ့ၢ်လၢယိၤမုၢ်ဆ့ၣ်မူၤအတဲဘၣ် ယိၤခိၣ်ယိၤနၢ် ပှၤလၢအကဲဝဲဒၣ်ဒ်သိးလၢကလီကလီ professor သ့ၣ်တဖၣ်န့ၣ် အဝဲတဲပှၤကညီဂ့ၢ်ကျိၤမးနီၤ အဝဲန့ၣ် ပကနၣ်တကိး ဘျီယကတဲပၠးတစဲးတစဲးမးနီၤ ဖဲယတဲန့ၢ်တလီၤမးနီၤ ประเทศ เปิดเผยกับทีมข่าว Top News ไว้อย่างน่าสนใจ ลองไปฟังบางช่วงบางตอนที่อาจารย์วิเคราะห์เรื่องนี้ให้ฟังนะครับ အဝဲန့ၣ်ဒီး ပကနၣ်သကိးလၢသရၣ်တဂၤအံၤန့ၣ် အဝဲပဲာ်ထံနီၤဖးဘၣ်ဃးတၢ်ဂ့ၢ်တၢ်ကျိၤဒီးတဲပၠးဘၣ်မးနီၤ จากเหตุการณ์นี้เราต้องยอมรับความจริงว่าฝ่ายต่อต้านทหารเมียนมาอยู่ในประเทศไทยเยอะมาก และเป็นฝ่ายให้ข่าวนะครับ ที่เข้มข้นนะครับ ในเชิงรุกนะครับ คำว่าแตกนี่ก็คงจะเป็นการมองจากกลุ่มเหล่านี้นะครับ เพราะฉะนั้นสื่อไทยได้รับข้อมูลตรงนี้ก็อาจจะไปขยายผลนะครับ แล้วก็ภายในเวลาไม่กี่ชั่วโมงก็โดนท้วงติงมาอย่างที่เห็น ว่าจริงๆแล้วเนี่ย กะเหรี่ยง สหภาพกะเหรี่ยงแห่งชาติเนี่ยนะครับ หรือว่ากะเหรี่ยง KNU เนี่ย ซึ่งมีกองกำลังปีกที่ติดอาวุธก็คือกะเหรี่ยง KNLA เนี่ย คุมพื้นที่อยู่แล้ว แล้วก็ได้แบ่งปันผลประโยชน์กับทหารเมียนมามานานแล้ว အခီမီန့ၣ် တဲဝဲဒၣ်လၢ အဝဲတဲဝဲဒၣ်ဒ်အံၤမး တဲဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ်န့ၣ် တဲဝဲအိၣ်လၢယိၤကီၢ်ပူၤန့ၣ် ဒီဒူၣ်ညါ, ဒီးထီဘိန့ၣ် သုသ့ၣ်န့ၣ် မ့ၢ်မၤန့ၢ်တၢ်ခီမီန့ၣ် ထီဘိကဲဝဲတဒူၣ်လၢဟံးန့ၢ်ဝဲတၢ်ဂ့ၢ်တၢ်ကျိၤဒီးတၢ်ကစီၣ်သ့ၣ်တဖၣ်မးနီၤ, ဒီး အဝဲန့ၣ်မး ဒီးအဂၤတမံၤန့ၣ် တဲဝဲယိၤပှၤဟံးတၢ်ကစီၣ်သ့ၣ်တဖၣ်ဒီး တနီၤနီၤဒီးနမၤန့ၢ်က့ၤတၢ်ကစီၣ်လၢ ပှၤလၢအအိၣ်လၢပှၤလၢထီဒါပယီၤသုးသ့ၣ်တဖၣ်တၢ်ကစီၣ်ဘျီဒီး အဝဲခီမီဒီးတဲဝဲဒၣ်လၢ တဲထီထီၣ်က့ၤတဲအါထီၣ်ဝဲခီမီန့ၣ် မၤအါ ခီမီန့ၣ် တဲအါ ခီမီန့ၣ် တမ့ၢ်လၢတဲထီထီၣ်မၤအါထီၣ်ဒ်သိးလၢတဲပိာ်တဲမိၢ်အံၤခီမီန့ၣ် ပမ့ၢ်တၢ်ကတိၤကကျိၤန့ၣ် ခီမီပဲာ်ထံနီၤဖးအါထီၣ်ကဒါဝဲယၤန့ၣ်မးနီၤ. အဃိန့ၣ် အဝဲတဲစ့ၢ်ကီးလၢတၢ်လီၢ်ဒ်သိးလၢရၤမတံရၢန့ၣ် နီၢ်ကီၢ်ဒုန့ၣ် ပှၤကညီသ့ၣ်တဖၣ်န့ၣ် တဲဝဲဒၣ်ကရံၣ်မးနီၤ ကိးလၢကရံၣ် KNU န့ၣ် ခီမီန့ၣ်ဝဲ KNU မး ကရံၣ် KNU ခီမီန့ၣ် ကရံၣ်န့ၣ် အိၣ်ဝဲဒၣ်ပှၤကညီန့ၣ် အိၣ်တဘျုးဒူၣ်ညါမး ကိးဝဲဒၣ်လၢ KNU အိၣ် ခီမီကဲဝဲဒၣ်လၢ KNU တဒူၣ်ဝဲဒုန့ၣ် တဲဝဲဒၣ်နီၢ်ကီၢ်န့ၣ် ပှၤသ့ၣ်တဖၣ်န့ၣ် ဘၣ်ဃးလၢရၤမတံထံဆၢကီၢ်ဆၢန့ၣ် ဘၣ်ဃးလၢတၢ်ဘၣ်ဘျုး စးလၢကျိၣ်စ့သ့ၣ်တဖၣ်န့ၣ် တဲလဲၣ် အသ့ၣ်တဖၣ်န့ၣ် အဝဲပၢဝဲဖးယံာ်လံမး ကျိၣ်စ့သ့ၣ်တဖၣ်ပၢဝဲဖးယံာ်လံ နာ်က့န့ၣ် မၤသကိးဒီးပယီၤဒီး ဟ့ၣ်နီၤအီၣ်လိာ်သး ခီမီဟ့ၣ်နီၤအီၣ်လိာ်သးဒီးပယီၤဒီးဖးယံာ်လံမး တဲဝဲဒၣ် นะครับ เป็นพื้นที่หนึ่งในพื้นที่ที่ทำเงินมหาศาล คล้ายๆกับที่รัฐชานสเตทนะครับ ตรงเนี้ยเขาได้แบ่งปันผลประโยชน์ แล้วการแบ่งปันผลประโยชน์เนี่ยลึกลงไปถึงขั้นมีกองกำลังอาสานะครับ ลาดตระเวนชายแดน อย่างเช่นของกลุ่มหม่องชิดตู ซึ่งตอนนี้ก็ไม่ได้อยู่ในอำนาจ แต่ว่ามีผู้ช่วยมาปฏิบัติการแทน ช่วยลาดตระเวนแทนกลุ่มกะเหรี่ยง DKBA ด้วยซ้ำ โทษนะ กลุ่มกะเหรี่ยง KNU ด้วยซ้ำ DKBA กะเหรี่ยงพุทธนะครับ ซึ่งแยกตัวออกไปแล้วนะครับ ก็ အဝဲန့ၣ် တဲစ့ၢ်ကီးလၢပှၤကညီထုးဖးသးဒ်သိး DKBA လၢထုးဝံသးကသးန့ၣ် ခီမီကခဲဒ်သိးလၢကဲထီၣ်က့ၤလၢ BGF န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်လၢကီၢ်ထံဆၢကီၢ်ဆၢဒီး ဒ်သိးလၢ တၢ်အိၣ်ခိးထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် နီၢ်ကီၢ်န့ၣ် ခီမီန့ၣ် ကဲဝဲဒၣ် ခၢၣ်စးတခါမး ခၢၣ်စးလၢခီမီလၢ KNU အဂီၢ်မး ဒ်သိးလၢခီမီတၢ်ဘၣ်ဘျုးသ့ၣ်တဖၣ်န့ၣ် ဟ့ၣ်ဒီးအီၣ်နီၤအီၣ်လိာ်သးလီၤမး အဝဲန့ၣ်လၢတၢ်ဂ့ၢ်ဖီခိၣ်ဝဲယၤဒုး ပတသ့ၣ်ညါဘၣ် မ့ၢ် တၢ်လၢရၤမတံအကျဲန့ၣ် ပှၤဟ့ၣ်ဒီးအီၣ် KNU တနံၣ်ဆံးလဲၣ် တလါဆံးလဲၣ်ဒုး ပတကျၢၤဘၣ် နာ်က့ဒုး ပနၢ်ဟူလၢပှၤဒုးအီၣ်ဝဲလီၤ ပှၤဟ့ၣ်ဒီးအီၣ်ဝဲ အါစှၤထဲလဲၣ်ဒုး ပတကျၢၤဘၣ်မးနီၤ ဒီး အဂၤတမံၤအီၤဒုးဒီး မ့မ့ၢ်လၢအဝဲပဲာ်ထံနီၤဖးဖီခိၣ်ဒီး ဖျါလၢ ခီမီယဲသိးလၢရၤမတံတိၤတၢ်လဲၤထီၣ်လဲၤအီၤကျဲသ့ၣ်တဖၣ်န့ၣ် KNU နာ်က့န့ၣ် န့ၢ်ဘၣ်စ့ BGF ဒီးန့ၢ်ဘၣ်စ့ DKBA ဒီးန့ၢ်ဘၣ်စ့ ခီမီဒီးပှၤန့ၢ်ဘၣ်စ့မး အိၣ်ဖဲဒူၣ်န့ၣ် ခီမီဟ့ၣ်နီၤလိာ်သးတၢ်ဘျုးဘၣ်ဘျုးဘိ ခီမီဟ့ၣ်နီၤလိာ်သးကျိၣ်စ့မး တဲဝဲဒၣ်ပှၤသ့ၣ်တဖၣ်န့ၣ် ဒီးပယီၤနာ်က့န့ၢ်ဘၣ်စ့ယဲမး တဲန့ၣ်မး န့ၢ်ဘၣ်ကိးဂၤဒဲးလီၤ ตรงเนี้ยเราได้เห็นถึงการเจรจาผลประโยชน์ที่ลงตัวมานานหลายปีมาก အခီမီန့ၣ် ခီဖျိတၢ်ဘၣ်ဘျုးတၢ်ဟ့ၣ်နီၤအီၣ်လိာ်သးကျိၣ်စ့န့ၣ် လၢပယီၤမ့ၢ်န့ၣ် ခီမီလၢတၢ်မၤန့ၢ်ဝဲတၢ်သးပလီၢ်ဒီးအိၣ်ဝဲတလိၣ်ဃီတလိၣ်ဃီန့ၣ် တဘျုးနံၣ်မး တဲဝဲဒၣ် นะครับ เป็นพื้นที่ที่กะเหรี่ยง KNU ยึดมาจากกะเหรี่ยงพุทธ กะเหรี่ยงกลุ่มอื่น แล้วก็มาทำข้อตกลงกับทหารเมียนมา แบ่งปันผลประโยชน์ตามแนวชายแดน เรื่องด่าน เรื่องส่วย หรือไม่เนี่ยนะครับ เรื่องเหล่านี้นะครับ ธุรกิจสีเทาเต็มไปหมด มีคนค้าขายที่เป็นต่างด้าวต่างชาติเป็นหมื่นๆคนในพื้นที่เหล่านี้ ตามแนวชายแดน ไม่ว่าจะเป็นของไทยนะครับ เมียนมา จีน เมียนมา อินเดีย เมียนมา มีผลประโยชน์แบบนี้เต็มไปหมดนะครับ แล้วก็ ခီမီဒီးတဲဝဲဒၣ်ပှၤအိၣ်ဝဲဒီဒူၣ်ဒီထၢဟဲလီၤနုာ်လီၤ ခီမီဟဲဘျၢလီၤစ့လၢတၢ်လီၢ်ဒ်သိးရၤမတံသ့ၣ်တဖၣ်န့ၣ်မ့ၢ်နီၤ, ရၤမတံဂ့ၤသ့ၣ်တဖၣ်န့ၣ်ဒီး လၢတၢ်လီၢ်သ့ၣ်တဖၣ်န့ၣ်ဒီး ဝဲဘျၢလီၤစ့ဒီဒူၣ်ဒီထၢညါ လၢကလုာ်ဂၤဒ်သိးလၢ India မ့ၢ်ဂ့ၤ တရူးမ့ၢ်ဂ့ၤ ယိၤမ့ၢ်ဂ့ၤ ခီမီလၢဘျၢလီၤစ့ဒီဒူၣ်ဒီထၢဒီး ပှၤသ့ၣ်တဖၣ်အံၤန့ၣ် ခီမီန့ၢ်ဝဲတၢ်ဘၣ်ဘျုးမ့ၢ်နီၤ. ยังมีกองกำลังอาสาสมัครช่วยลาดตระเวน ดูแลคุ้มกันการเข้าออก แล้วก็เป็นแบบนี้ทุกพรมแดนนะครับ แต่ตอนนี้สถานการณ์เปลี่ยนไป ก็คือกลุ่มกองกำลังหลายกลุ่มที่ตกลงกับทหารเมียนมาบอกว่าไม่ขอแบ่งผลประโยชน์แล้วนะครับ ก็จะขอทำเอง แล้วก็การพูดคุยกันในรอบสองสามคืนที่ผ่านมา ตัวเลขก็เห็นแล้วก็เข้าใจได้ว่าขอทำเอง 100% แม้แต่ 90% 10% ก็ไม่เอา အခီမီန့ၣ် အဝဲတဲတၢ်ဂ့ၢ်ဝဲအံၤန့ၣ် တဲဝဲဒၣ် အခီမီဖဲတၢ်ဒုးတၢ်ယၤဆၢကတီၢ်အံၤန့ၣ် ပှၤကညီတပယီၤန့ၣ် အဝဲတဲသကိးတၢ်လီၤ. တဲသကိးတၢ်ဘၣ်ဃးလၢစ့တၢ်ဘၣ်ဘျုးသ့ၣ်တဖၣ်န့ၣ် တၢ်ဂ့ၢ်တခါအံၤန့ၣ် ယကတဲထီထီၣ်တစဲး. အဝဲတဲဝဲဒၣ်လၢခီမီခဲခဲအံၤ ယသးလၢ KNU အံၤန့ၣ် အဲၣ်ဒိးမၤန့ၢ်ဝဲဒၣ်စ့န့ၣ် ခီမီ 100% န့ၣ် ကဘၣ်လဲၤလၢ KNU ခဲလၢာ်လီၤ. နာ်က့လၢပယီၤဒ်န့ၣ် တတူၢ်လိာ်ဘၣ်. တဟ့ၣ်ဝဲဒိယၤလၢ 90 ခီမီ 90 ဒီး 10 မ့ၢ်ဂ့ၤယါန့ၣ်မး ခီမီခဲန့ၣ် တဲဝဲဒၣ်လၢ KNU န့ၣ် ကအဲၣ်ဒိးဟံးဘၣ်သးခဲလၢာ်လီၤ. အဝဲန့ၣ်လၢတမၤန့ၢ်ဝဲတၢ်သးလီၤပလိာ်ဘၣ် ဘၣ်ဃးလၢကျိၣ်စ့တၢ်ဂ့ၢ်န့ၣ် မ့ၢ်နီၤ ဘၣ်ဃးလၢတၢ်ဟဲနုာ်လၢကျိၣ်စ့တၢ်ဂ့ၢ်န့ၣ် အဝဲန့ၣ် အဂၤတမံၤအံၤန့ၣ် KNU န့ၣ် မ့ၢ်လီၤကီဝဲဒၣ်လၢရၤမတံန့ၣ် အကန့ၢ်ဘၣ်စ့ 100% န့ၣ် အကဲထီၣ်သးတသ့ဘၣ်. မ့ၢ်လဲၣ် တၢ်လၢရၤမတံန့ၣ် အတကဲဝဲထံကီၢ်တဘ့ၣ်ဘၣ် အိၣ်ဒၣ်လၢပယီၤကီၢ်ပူၤလီၤ. ဘျီ KNU န့ၣ် အဝဲ အအိၣ်ဆၢထၢၣ်ဝဲလၢ federal န့ၣ် ပဘၣ်သ့ၣ်ညါတၢ်လၢ federal န့ၣ် sovereign title ဒီး sovereign power န့ၣ် တအိၣ်လၢမုၢ်ထံပူၤဘၣ်. ခီမီထံကီၢ်တၢ်စိတၢ်ကမီၤန့ၣ် အိၣ်ဒၣ်တၢ်လၢပယီၤ အဝဲဒၣ် မ့ၢ်အီၤလဲၤလၢပယီၤ လၢန့ၣ်ပံၤဒီးအစုပူၤလီၤမး. အဃိန့ၣ်ဒီး အဝဲန့ၣ် အကဲဝဲတၢ်ကီတၢ်ခဲမ့ၢ်တခါ ပမ့ၢ်ကွၢ်လၢ မ့ၢ်ကနၣ်လၢအဝဲတဲဝဲန့ၣ်မးနီၤ အဝဲယပဲာ်ထံနီၤဖးက့ၤတဆီဒီး အဝဲန့ၣ် အဒိအမ့ၢ်ဟ့ၣ်ဝဲဒၣ်ပယီၤ 120 ဂ့ၤ 30 ဂ့ၤန့ၣ် ဘၣ်သ့ၣ်ပယီၤတူၢ်လိာ်ကသ့မးနီၤ. နမ့ၢ်ကွၢ်ဒ်သိးလၢထံကီၢ်လၢ federal သ့ၣ်တဖၣ်န့ၣ် ကျိၣ်စ့လၢအန့ၢ်ဘၣ်ဃးလၢတၢ်ဒုးတကလုာ်လီၤ. တၢ်လၢအိၣ်လၢထံဆၢကီၢ်ဆၢဂီၢ်န့ၣ် အဝဲန့ၣ် ဘၣ်ဃးလၢထံကီၢ်တဘ့ၣ်ဒီးတဘ့ၣ်အတၢ်ရ့လိာ် ထံကီၢ်တဘ့ၣ်တဘ့ၣ်တၢ်ကူၣ်လဲၤမၤကၤ ထံကီၢ်တဘ့ၣ်တဘ့ၣ်တၢ်ဆါတၢ်ပှ့ၤအဃိန့ၣ် အဝဲန့ၣ်ဘၣ်ထွဲဝဲဒီးထံကီၢ်မးနီၤ. တမ့ၢ်လၢအဘၣ်ထွဲထဲပှၤတဒူၣ်တထၢဘၣ်. အဃိန့ၣ်ဒီး KNU န့ၣ် အမ့ၢ်လီၤကီဝဲဒၣ်လၢ အကမ့ၢ်ထီၣ်ဝဲ အခီမီမ့ၢ်ပၢဘၣ်ရၤမတံပှဲၤတုၤဒီး အမ့ၢ်တဟ့ၣ်ပယီၤနီတဘးဘၣ်န့ၣ် အဝဲန့ၣ် ကဘၣ်လဲၤထံသဘျ့ကီၢ်သဘျ့မးလီၤ. အမ့ၢ်လဲၤဝဲလၢ federal န့ၣ် ကဲထီၣ်သးတသ့ဘၣ်. အမ့ၢ်အဲၣ်ဒိးဝဲဒၣ်လၢ အခီမီန့ၣ် အမ့ၢ်အဲၣ်ဒိးလၢ 100% တဟ့ၣ်လီၤပယီၤနီတဘးဘၣ်န့ၣ် အကဘၣ်ထီၣ်န့ၢ်ပံၤဒီးကဘၣ်န့ၢ် ဘၣ်ထီၣ်ဝ့ၢ်တကူၣ်ကဘၣ်န့ၢ်မးအဃိန့ၣ် ခီမီန့ၣ် ပှၤပှ့ၤတၢ်ဆါတၢ်လၢ ရၤမတံန့ၣ် ပှၤကဆှၢတၢ်ဖိတၢ်လံၤန့ၣ် ဒိ KNU န့ၣ် အလဲၤလီၤဟံးတၢ်ဘံၣ်တၢ်ဘၢကတုၤဖဲလဲၣ်, ကတုၤဖဲအဝဲကီးတရံးလီၤ, ဘၣ်သ့ၣ်ကတုၤဖဲဖးအါလီၤ. အဒိ လဲၤဆူညါတကုာ်န့ၣ် ဟံးဝဲမ့ၢ်တန့ၢ်အီၤဒီး ပယီၤမ့ၢ်ပ့ၤဝ့ၢ်ကျဲဖဲန့ၣ်န့ၣ် အဝဲန့ၣ် တၢ်ဖိတၢ်လံၤန့ၣ်လဲၤတသ့ဘၣ်. အဃိန့ၣ်ဒီး အဝဲတဲဒၣ်တခါဒီး ဖျါလၢအဝဲတဲဝဲဒၣ်န့ၣ် တၢ်ဝဲလၢပှၤတဲသကိးတၢ်ဖီခိၣ်န့ၣ် အဝဲထံၣ်ဝဲဒၣ်ဒီးအနီၣ်ဂံၢ်မး, ခီမီထံၣ်ဝဲလၢအမဲာ် ခီမီဟ့ၣ်လၢအီၤဒီး ခီမီထံၣ်ဝဲလၢအမဲာ်မးဝဲန့ၣ် အဝဲန့ၣ်ကဲဝဲ အဝဲကဲဝဲဒၣ်လၢတၢ်ဂ့ၢ်ကီတခါဒီး ရၤမတံဒုန့ၣ် ဆိကမိၣ်ဒုတမံၤဂ့ၤတမံၤဂ့ၤဒု ပယီၤမ့ၢ်တန့ၢ်ဘၣ်နီတဘးဘၣ်ဒု တၢ် KNU ဒုအအိၣ်အဝဲ ခီမီန့ၣ် အဝဲ ပတဲလၢဖီၣ်ဃာ်ဝဲကန့ၢ်ဆံးယံာ်ယဲၢ်လဲၣ်ဒု ပတဲတဘၣ်ဘၣ်. ခီမီန့ၣ် တၢ်အိၣ်သးဖီခိၣ်အီၤဒု ပကဘၣ်ကွၢ်န့ၣ်မးဝဲန့ၣ် အဝဲဒု ပကကနၣ်စဲးကနၣ်ဒီးလၢအဝဲစဲးတဲဝဲဆူဖီခိၣ်ဒီး ခဲခဲလၢအဝဲတဲဖီခိၣ်န့ၣ် ရၤမတံန့ၣ် KNU ကျိၣ်စ့လၢနုာ်လၢရၤမတံပူၤန့ၣ် KNU ကအဲၣ်ဒိးဟံးဝဲသး 100% လီၤ. ခီမီန့ၣ် တအဲၣ်ဒိးဟ့ၣ်ပယီၤနီတဘးဘၣ်န့ၣ်မးနီၤ. นะครับ ตัวเลขสุดท้ายที่เสนอกัน 90 ต่อ 10 ก็ไม่เอา คือช่วงที่มาในฐานที่แตกก็คือ 375 นี้ หลังจากนั้นก็มีการเจรจาคุยกัน ใช่ครับ ต่อรองกัน ถึงได้ไม่มีการรบไงครับ เพราะมีการ และระหว่างเจรจาก็ขอให้เจ้าหน้าที่ที่ด่านคงอยู่ ดำเนินการไปก่อน ด่านก็ไม่ได้ปิดไงครับ เพราะฉะนั้นการดำเนินการเหล่านี้ เพราะผลประโยชน์ก็ต้องเดิน คนก็ต้องเข้าออก ใช่ไหมครับ ระหว่างเดินนี้ก็เจรจา แล้วก็เตรียมกำลัง အခီမီန့ၣ် အဝဲတဲဝဲလီၤ ခီမီန့ၣ် တၢ်ဒုးကဲထီၣ်လဲၤလူၤလိနာ်က့န့ၣ် အခီမီဘၣ်ဃးလၢတၢ်ဘၣ်ဘျုးလၢကျိၣ်စ့န့ၣ် အကဘၣ်လဲၤတရံးသးလီၤမး တဲဝဲဒၣ်ခီမီ တၢ်ကဝဲတၢ်ဘၣ်ဘျုးမးအဃိန့ၣ် ဒ်သိးတၢ်ဒုးကဲထီၣ်လဲၤလူၤနာ်က့ ယသးလၢပှၤမၤတၢ်လၢရူလၢတ့ ယသးလၢ ပှၤခီကီၢ်ဆၢ ကိးလီၤဝဲကိးလၢ immigration အဝဲ custom သ့ၣ်တဖၣ်မး အဝဲတၢ်ဒုးကဲထီၣ်လဲၤလူၤနာ်က့န့ၣ် ပှၤသ့ၣ်တဖၣ်န့ၣ် မၤတၢ်လၢရူလၢတ့ ဒီးပှၤမ့ၢ်လဲၤဃီၤလၢပယီၤကီၢ်တပၤဒီး ကွဲးန့ၢ်ဝဲဒၣ်လံလဲၤတီၢ်လီၤန့ၢ်ဝဲတစ့း အခီမီန့ၣ် အဝဲန့ၣ် မ့ၢ်ဒၣ်တၢ်ဘၣ်ဘျုး တၢ်ဒုးတၢ်ယၤန့ၣ် အဝဲန့ၣ် ကဲဝဲတၢ်ဒုးတၢ်ယၤလၢပတဲမးလၢ တမ့ၢ်တၢ်အဝဲတၢ်ဒုးတၢ်ယၤလၢတၢ်ဘၣ်ဘျုးဖီခိၣ်န့ၣ် အါန့ၢ်ဒံး တၢ်ဒုးတၢ်ယၤလၢပတဲမးလၢ ကိးလီၤဝဲမ့ၢ်တဲတၢ်ကတိၤလၢလၢန့ၣ် fighting for money is a more than fighting for nation မး တၢ်ကတိၤအဝဲန့ၣ် အကဲသးမး ခီမီန့ၣ် နဒုးဒၣ်လၢ ကျိၣ်စ့အဂီၢ်န့ၣ် အါန့ၢ်ဒံးနဒုးဒၣ်လၢနပှၤကလုာ်အဂီၢ်မး ကဲထီၣ်ကန့ၣ်မး အဝဲန့ၣ် အဝဲအဖျါယဲန့ၣ်မး နာ်က့တမ့ၢ်လၢပအဲၣ်ဒိးတဲဆါဘၣ်မး အိၣ်ဒၣ်လၢအဝဲတဲဝဲအပိၢ်န့ၣ် အဝဲတဲဝဲကန့ၣ်ဒီး ယတဲပျၢ်ခံယဲန့ၣ်မးနီၤ การเตรียมกำลังก็คือว่ากองกำลังลาดตระเวนตามแนวชายแดนเนี่ยก็แปรพักตร์ บอกทางทหารเมียนมาว่าต่อไปนี้ไม่ลาดตระเวนให้แล้ว แต่จะลาดตระเวนให้ทหารกะเหรี่ยง KNU แทน แต่บางส่วนก็ไม่เอา บอกว่าไม่เอา ก็จะขอกลับไปอยู่กับทหารเมียนมา ซึ่งอยู่ไกลออกไปอีก อันเนี้ยจะเป็นเชื้อให้อาจจะมีการโต้กลับนะครับ บรรดา 2-3,000 คนที่ไหลไปอยู่กับกลุ่มหม่องชิดตูนะครับ ก็อาจจะไปอยู่กับทหารเมียนมาอีกก็ได้นะครับ แต่บางส่วนก็จะกลับมาอยู่กับทหาร KNU แล้วก็ลาดตระเวน ก็จะไม่ใช่ทหาร KNU หรือว่าทหาร โทษนะ ทหาร KNLA นะครับ ที่จะลาดตระเวน แต่จะเป็นทหารเดิม เพราะฉะนั้นกระทบกับไทยอาจจะไม่มากนะครับ กองกำลังลาดตระเวนของไทยก็จะต้องจัดการคุยกับคนเหล่านี้ ซึ่งก็เป็นกลุ่มเดิม เพียงแต่ว่าเปลี่ยนสัดส่วนในการแบ่งปันผลประโยชน์นะครับ แล้วก็เปลี่ยนการควบคุมนะครับ รัฐบาลกลาง รัฐบาลทหารเมียนมาก็ถอยออกไปนะครับ แต่การถอยออกไปเนี่ยเขาจะถอยแล้วจะมีการล้างแค้น จะมีการโต้กลับ จะมีการทิ้งระเบิดทำลายโรงงาน ทำลายแหล่งเศรษฐกิจหรือไม่ อันเนี้ยจะต้องดูให้ดี เพราะว่าถ้า အခီမီန့ၣ် အဝဲတဲဝဲဒၣ်ခဲခဲအံၤသိးလၢ ပှၤအခီမီန့ၣ် လၢပူၤကွံာ်န့ၣ်သိးလၢ ပတဲမးလၢ BGF မး BGF န့ၣ် အဲၣ်ဒိးတဲဝဲဒၣ်လၢပူၤကွံာ်န့ၣ် မၤတၢ်လၢပယီၤ အခီမီမၤသကိးဒီးပယီၤ ဘၣ်ဆၣ်ခဲခဲန့ၣ် အဝဲတမၤသကိးလၢပယီၤဘၣ်. ခီမီန့ၣ် အိၣ်ဒၣ်ဝဲလၢကစၢ်ဒီးကဲထီၣ်က့ၤဝဲ KNA မးနီၤ KNA န့ၣ် လၢပှၤတီခိၣ်ရိၣ်မဲတဲဝဲဒၣ်လၢမီၤဆံၣ်သူးမးနီၤ လၢမီၤဆံၣ်သူးန့ၣ် အဒိဟ့ၣ်ဝဲဒိသိး လၢမီၤဆံၣ်သူးန့ၣ် အပျဲၢ်ကအိၣ် 2000-3000 မး တဲဝဲဒၣ် ဒီးလၢပှၤ 2000-3000 န့ၣ် ဘၣ်သ့ၣ်သ့ၣ်န့ၣ် တၢ်သးလီၤဖျၢၣ်မ့ၢ်န့ၣ် တနီၤန့ၣ်န့ၣ် အကက့ၤမၤသကိးကဒါဒီးပယီၤတဲဝဲ ဘၣ်သ့ၣ်တနီၤနီၤဒုဒီး ခဲက့ၤမၤသကိးဒီး KNLA လိၤလိၤ ဒီးတနီၤနီၤဒုဒီး ကအိၣ်တ့ၢ်ဂၤဝဲဒၣ်လၢ အဝဲဒၣ်မီၤဆံၣ်သူးအဂီၢ်မး အခီမီန့ၣ် လၢတၢ်ပဲာ်ထံနီၤဖးဖီခိၣ်န့ၣ် ခီမီ တၢ်ပဲာ်ထံနီၤဖးဖီခိၣ်န့ၣ် BGF တဒူၣ်န့ၣ် ကသဲၣ်ဖးဝဲဒၣ်သၢဖု ကသဲၣ်ဖးသၢဖုန့ၣ် BGF န့ၣ် လၢကတူၢ်လိာ်ကကဲထီၣ်ဝဲဒၣ် BGF န့ၣ် လၢကတူၢ်လိာ်ဒီးကကဲထီၣ်ဝဲ KNA ခီမီကအိၣ်ဝဲလၢ KNA န့ၣ်တဖု ဒီး BGF လၢကအိၣ်က့ၤကဒါလၢပယီၤအိၣ် ခီမီန့ၣ် မၤသကိးကဒါဒီးပယီၤလၢအပူၤကွံာ်န့ၣ် ကအိၣ်ဝဲတဖု ဒီးပှၤတနီၤနီၤဒုဒီး အတအဲၣ်ဒိးကဲ BGF လၢၤဘၣ် အတအဲၣ်ဒိးကဲဝဲ KNA ယဲဘၣ် နာ်က့န့ၣ် ခဲက့ၤဝဲဒၣ်လၢ KNLA အိၣ် ကမၤသကိးဒၣ်လၢ KNLA အိၣ်န့ၣ် ကအိၣ်ဝဲတဖု အဝဲဒၣ်အတဲဝဲကန့ၣ်မး နာ်က့ဒုန့ၣ် ယအဲၣ်ဒိးတဲအါထီၣ်တကဲး ဘၣ်သ့ၣ်သ့ၣ်ဒီးလၢ BGF တနီၤနီၤန့ၣ်န့ၣ် အတအဲၣ်ဒိးဟဲက့ၤလၢ KNLA အိၣ်ယဲဘၣ် အတအဲၣ်ဒိးကဲ KNA ယဲဘၣ် အတအဲၣ်ဒိးကဲဝဲဒၣ် BGF အိၣ်လၢပယီၤတၢ်ဝဲဒၣ်တနီၤန့ၣ် ဘၣ်သ့ၣ်ကလဲၤမၤသကိးကဒါဒီး PC ဧါ တနီၤန့ၣ်ကဘၣ်လဲၤမၤ တနီၤန့ၣ်ကလဲၤမၤသကိးကဒါဒီး DKBA အဝဲန့ၣ် အကအိၣ်လီၤမးအဝဲန့ၣ် အခီမီန့ၣ် လၢတၢ်မၤတဘျီညါဖီခိၣ်န့ၣ် ခီမီန့ၣ် BGF န့ၣ် တဲဖးဝဲဒၣ်သၢက့ၤ တဲဖးဝဲဒၣ်သၢကလုာ်မးနီၤ အဝဲန့ၣ် အဝဲတဲဝဲကန့ၣ်ယ့ၣ်လီၤမးနီၤ ယတဲရှဲထီၣ်ဒ်သိးလၢပှၤကညီကျိာ်ဒ်သိးပှၤနၢ်ကပၢၢ်အါထီၣ်ယဲန့ၣ်မးနီၤ အဂၤတမံၤအီၤဒ်န့ၣ် အဲၣ်ဒိးတဲစ့ၢ်ကီးဝဲဒၣ်လၢ ပှၤသ့ၣ်တဖၣ်အီၤဒ်န့ၣ် လၢအပူၤကွံာ်န့ၣ် အဝဲတဲလၢယိၤကီၢ်တပၤအီၤဒ်န့ၣ် လၢကဘၣ်ဟံးစုကွၢ်မဲာ် ကဘၣ်မၤသကိးဒ်လဲၣ်အီၤန့ၣ် အဝဲတဲ ပှၤလၢအကအိၣ်ဝဲထံဆၢကီၢ်ဆၢသ့ၣ်တဖၣ်န့ၣ် အဝဲဒၣ်ပှၤတဒူၣ်လီၢ်လီၢ်လီၤ. ခီမီန့ၣ် အကမ့ၢ်ဒၣ်ပှၤတဒူၣ်လီၢ်လီၢ်လၢညါခီန့ၣ်လီၤ. ဘၣ်ဆၣ်သနာ်က့ဒီး ပှၤတဒူၣ်လီၢ်လီၢ်ဘၣ်ဆၣ်သနာ်က့န့ၣ် လၢတၢ်မၤသကိးတၢ်ဖီခိၣ်မ့ၢ်ဂ့ၤ လၢတၢ်ဆီတလဲဝံသးဖီခိၣ်န့ၣ် ကအိၣ် ခီမီလၢအပူၤကွံာ်ဒီးပှၤသ့ၣ်တဖၣ်န့ၣ် ကမၤသကိးတၢ်လၢ ကမၤန့ၣ် ကမၤသကိးတၢ်ဒီးပယီၤဒီး ခီမီကအိၣ်ခိးန့ၢ်ပယီၤထံဆၢကီၢ်ဆၢ ဘၣ်ဆၣ်သနာ်က့ခဲန့ၣ် ဘၣ်သ့ၣ်န့ၣ် အကမၤသကိး အကကဲန့ၢ်ဝဲလၢ KNU တပၤ ကန့ၣ်မးနီၤ အဝဲတဲဝဲယၤန့ၣ်မးနီၤ. ဒီးအဂၤတမံၤအီၤဒီးတဲစ့ၢ်ကီးဝဲဒၣ်လၢ ပယီၤဒ်န့ၣ် အဝဲက့ၤဂုၤကဒါလီၢ်ခံအီၤဒ်န့ၣ် က့ၤဂုၤလီၢ်ခံအီၤဒ်န့ၣ် မ့ၢ် ကဂုၤလီၢ်ခံဆံယံာ်လဲၣ် မ့ၢ် အကဟဲဟံးန့ၢ်ကဒါက့ၤတၢ်လီၢ်မ့ၢ်ဂ့ၤ အကဟဲဟံး ခီမီပယီၤမ့ၢ်တန့ၢ်ဘၣ်နီတဘးဘၣ်ဒီး တဲဝဲဒၣ် မ့ၢ်ပယီၤဒ်န့ၣ် ကဟဲမၤဂီၤဝဲဒၣ်ဝ့ၢ်ဧါ အဝဲဒၣ်သ့ၣ်တဖၣ်ဒ်န့ၣ် အိၣ်ဒံးမး တဲဝဲဒၣ်န့ၣ် ပတဲလီၤတံၢ်တသ့ဘၣ် ပဘၣ် ပတဲလီၤတံၢ်တသ့ဘၣ် တဲဝဲဒၣ် ပဘၣ်ခိးကွၢ်မးနီၤ တဲဝဲ เขาตัดสินใจทุบหม้อข้าวตัวเอง เพราะเขาคิดว่ามัน 100% เขาไม่ได้ประโยชน์อะไรเลย เขาก็คงจะโจมตีกลับนะครับ แล้วก็ทำลายพื้นที่เศรษฐกิจตรงนี้ เพื่อไม่ให้เป็นแหล่งที่เข้มแข็งต่อกองกำลังที่เคยเซ็นสัญญายุติการรบชั่วคราวเข้าไปแล้วในบรรดา 17 กลุ่ม หนึ่งในนั้นก็คือ KNU ที่ได้เซ็นสัญญาสงบศึกไปประมาณ 12 ปีแล้ว ไม่ได้รบกัน เพราะฉะนั้นเราจะไม่เห็นการรบเมืองแตกนะครับ สงครามกลางเมืองนะครับ อย่างที่อีกฝ่ายต้องการเห็น อีกฝ่ายหนึ่งก็คือฝ่ายประชาธิปไตย ฝ่าย NUG ซึ่งเคียดแค้น แล้วก็มีเหตุผลที่จะเคียดแค้นด้วย เพราะเขาถูกแย่งอำนาจมาจากทหารเมียนมานะครับ แล้วก็ตั้งรัฐบาลทหารขึ้นมา เพราะฉะนั้นการให้ข่าวว่าแพ้นะครับ เสียหน้าแล้ว กลับบ้านเก่าแล้ว มันมีผลต่อขวัญกำลังใจของทหารเมียนมาทั้งระบบทั้งประเทศ အခီပညီန့ၣ် တဲဝဲခီမီတၢ်ဒုးဒ်သိးရၤမတံတၢ်ဒုးန့ၣ် တမ့ၢ်လၢဒုးန့ၢ်ဝ့ၢ်လီၤဒီးကထီၣ်ပၢကကနးနး, ဒုးန့ၢ်ဝ့ၢ်လီၤဒီးကဟံးဝံၤယီၤဒီးကမၤလီၤပှီၢ်ဝ့ၢ်တခါတခါတခါန့ၣ်န့ၣ် တဲဝဲအပတီၢ်လၢန့ၣ်ဟီဒုးနီၢ်ကီၢ်န့ၣ်တအိၣ်ဘၣ်ဒီး ခီမီန့ၣ် အဲၣ်ဒိးတဲဝဲဒၣ်လၢပှၤဒုးဒၣ်ဝဲတဒူၣ်န့ၣ် ကွၢ်ဝဲဒၣ်လၢတၢ်ဘၣ်ဘျုးက့ၤ, နာ်က့မ့မ့ၢ်လၢယသိးလၢပှၤလၢအထီဒါပယီၤသုးသ့ၣ်တဖၣ်ဟီဒုးန့ၣ် ခီမီအဲၣ်ဒိးမၤလီၤပှီၢ်ဝ့ၢ်ပယီၤသုးအဃိဒီး လၢတၢ်ဒုးတကျၢၤဟီဒုးဒီး ခီမီပာ်ဖျါတၢ်ကစီၣ်လၢ ပှၤသ့ၣ်တဖၣ်အံၤန့ၣ် ခီမီန့ၣ် ပယီၤသုးသ့ၣ်တဖၣ်န့ၣ် ဘၣ်က့ၤလီၤဝဲလၢကစၢ်ဒူသဝီလံ, တမ့ၢ်အိၣ်လၢကစၢ်ဒူသဝီလၢၤဘၣ်, ဘၣ်က့ၤအိၣ်လၢကစၢ်လီၢ်ကစၢ်ကျဲဒ်ဒ်. အဃိန့ၣ်လၢတၢ်ကတိၤတၢ်တဲသ့ၣ်တဖၣ်န့ၣ် အဝဲန့ၣ်လၢပယီၤသုးအဂီၢ်န့ၣ် ကဲထီၣ်ဝဲ တၢ်သးသဟီၣ်လီၤမး တဲဝဲဒၣ်အဝဲန့ၣ် ဘၣ်ဒိဝဲဒၣ်ပယီၤသုးသ့ၣ်တဖၣ်ခဲလၢာ်လီၤ. ခီမီန့ၣ် တၢ်လီၢ်မ့ၢ်လီၤတခါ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 ဒီး ပှၤသ့ၣ်တဖၣ်န့ၣ် ဆှၢထီၣ်တၢ်ကစီၣ်လၢကလံၤကျါဒီးပျၢ်ထီၣ်ဝဲဒၣ်ဒီး အဝဲန့ၣ်မ့ၢ်တၢ်တခါလၢတၢ်မၤလီၤဝဲပယီၤအသးသဟီၣ်မး, ပယီၤသုးအသးသဟီၣ်မး တဲဝဲဒၣ်. ประเทศเลย อันนี้เป็นสงครามจิตวิทยาชั้นสูงนะครับ အဝဲန့ၣ် ကိးဝဲဒၣ်လၢ ကိးလီၤဝဲကိးလၢ ကိးလၢမတၤလဲၣ် psychology warfare မ့ၢ်နီၤ, ကိးလီၤဝဲကိးလၢ psychology warfare န့ၣ် ခီမီန့ၣ် ပှၤဒုးနၤလၢခိၣ်နူာ်လၢနတၢ်တူၢ်ဘၣ်လၢနတၢ်ထံၣ်သ့ၣ်တဖၣ်, အဝဲန့ၣ်ကဲဝဲ psychology warfare လၢ တခါလၢခီမီန့ၣ် တၢ်ဒုးတကလုာ်လၢ အဝဲပှၤတဲလီၤဃီန့ၣ် သူၣ်ဘၣ်ဒိသးဘၣ်ဒိ သူၣ်သးအသဟီၣ်လီၤ နဂံၢ်ဘါလီၤကၢ်န့ၣ် တဲဝဲဘၣ်ဒိဝဲဒၣ်လၢ ကီၢ်ပယီၤဒီတဘ့ၣ် ပယီၤသုးဒီတဒူၣ်ခဲလၢာ်ကျါမး ခဲလၢာ်မး ဝဲတဲဒၣ်န့ၣ်. ไม่ได้คล่องแคล่วเหมือนบ้านเรา กว่าจะติดต่ออะไรมันก็ยาก ก็ต้องอาศัย ซึ่งเขาก็คงจะขอบคุณประเทศหลายประเทศที่ให้เขาใช้พื้นที่ช่วยเขาทำสงครามจิตวิทยาพวกนี้หรือไม่เนี่ย และจะเป็นประโยชน์กับประเทศนั้นๆ ที่เขาใช้พื้นที่หรือไม่ เขาใช้พื้นที่เหล่านี้หลายประเทศนะครับ รัฐบาลพลัดถิ่นก็อยู่ในประเทศตะวันตก အခီမီန့ၣ် တဲဝဲပှၤလၢမၤဝဲဒၣ် ပကိးလၢ psychology warfare, psycho warfare မ့ၢ်နီၤ, ခီမီတၢ်ဒုးလၢကလံၤကျါလၢမၤဘၣ်ဒိဝဲဒၣ်ပှၤသးသဟီၣ် ပှၤထံၣ်လီၤဝဲန့ၣ် ပှၤသူၣ်ဟးဂီၤသးဟးဂီၤ, ပှၤကနၣ်ညါဝဲသူၣ်ဟးသးဂီၤန့ၣ် တဲဝဲဒၣ် ပှၤသ့ၣ်တဖၣ်အိၣ်ဝဲလၢထံကီၢ်တဘျုးဘ့ၣ်လီၤ. အိၣ်ဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်ဒီး တဲဝဲဒၣ် အသုသ့ၣ်အိၣ်ဝဲလၢကီၢ်မုၢ်နုာ်ဒီး အိၣ်ဝဲလၢထံကီၢ်တဘ့ၣ်တဘ့ၣ်ဒီး အဝဲသူဝဲ အဝဲမၤဝဲတၢ်ယၤအဃိန့ၣ်မ့ၢ် စံးဘျုးစံးဖှိၣ်ဝဲဒၣ် ထံကီၢ်လၢအအိၣ်လၢအပူၤတဘ့ၣ်န့ၣ်က့ဧါ, ဒီးထံကီၢ်လၢအအိၣ်လၢအဘ့ၣ် ထံကီၢ်လၢအဝဲသ့ၣ်အိၣ်ဝဲလၢအပူၤတဘ့ၣ်န့ၣ်မ့ၢ် တၢ်ကဲဘျုးကဲဖှိၣ်အိၣ်ယၤဒုးတၢ်ခါဒုး ပတသ့ၣ်ညါဘၣ်မး တဲဝဲဒၣ်နီၤ. นะครับ บริษัทที่ส่งเงินให้กับ ส่งเสบียงให้กับประเทศเหล่านี้ก็อยู่ในหนึ่งในสองสามประเทศอาเซียน အခီမီန့ၣ် တဲဝဲဒၣ်တၢ်လၢတၢ်ဒုးတၢ်ယၤတဝီညါအံၤန့ၣ် ပှၤလၢအဆီၣ်ထွဲမၤစၢၤဝဲဒၣ်ပှၤလၢအထီဒါပယီၤသုးန့ၣ် လီၤဆီဒၣ်လၢကျိၣ်စ့န့ၣ် ခီမီလၢပှၤမ့ၢ်ဆှၢစ့လီၤဒီးလဲၤခီဖျိယဲန့ၣ် တဲဝဲ ထံကီၢ်ခံဘ့ၣ်သၢဘ့ၣ်န့ၣ် အိၣ်ဒၣ်လၢအ့ရှါပူၤ. အခီမီန့ၣ် လၢတၢ်ဒုးတဝီညါအံၤန့ၣ် တၢ်ပြူထီၣ်လၢ်ဒီးလၢကီၢ်ပယီၤတဝီညါန့ၣ် ခီမီန့ၣ် ဒ်သိးလၢပှၤထီဒါတၢ်သ့ၣ်တဖၣ်န့ၣ် ပှၤအိၣ်လၢလီၢ်ခံန့ၣ်အိၣ်မး တဲပှၤလၢလီၢ်ခံန့ၣ် ပှၤအိၣ်လၢလီၢ်ခံအိၣ်မး นะครับ เพราะฉะนั้นเครือข่ายเหล่านี้ซับซ้อนนะครับ နာ်က့အီၤဒုန့ၣ် အဝဲတဲဝဲဒၣ်လၢ တၢ်လၢကတီၢ်တၢ်ခီမီန့ၣ် အိၣ်ဝဲဒၣ်အကစၢ်ဒူၣ်ထၢခီမီ ပှၤလၢဆီၣ်ထွဲမၤစၢၤဒၣ်အိၣ်ဒီးအကစၢ်ကူၣ် အကစၢ်ဒူၣ်ထၢယါန့ၣ်အိၣ်မး တမ့ၢ်လၢ ထံကီၢ်တဘ့ၣ်န့ၣ်အိၣ်လၢပှၤလီၢ်ခံ ထံကီၢ်တဘ့ၣ်န့ၣ်အိၣ်လၢပှၤဒူၣ်လီၢ်ခံ အထံကီၢ်တမ့ၢ်ဘၣ်. ခီမီလၢထံကီၢ်တဘ့ၣ်တပူၤန့ၣ် အိၣ်ဒီးကရူၢ်ကရၢဒၣ်ဝဲလၢ အဆီၣ်ထွဲမၤစၢၤပှၤသ့ၣ်တဖၣ်အိၣ်မးတဲဝဲဒၣ်. ခီမီလၢသူဝဲတၢ်ကတိၤလၢ เครือข่าย မးတဲဝဲန့ၣ် အကရူၢ်ကရၢလၢအဆီၣ်ထွဲမၤစၢၤဝဲဒၣ်ပှၤလၢအထီဒါပယီၤသုးသ့ၣ်တဖၣ်အိၣ်မးန့ၣ်မးနီၤ. ครับ แล้วก็เราถึงได้เห็นภาพหลายภาพซ้อนกันอยู่นะครับ แต่ยังไงก็แล้วแต่การซ้อนกันเนี่ยก็จะชัดขึ้นว่าขณะนี้มันจะเกิดรัฐซ้อนรัฐ รัฐคู่ขนาน ก็คือ အခီမီန့ၣ် ခဲခဲ ကီၢ်ပယီၤတၢ်ဂ့ၢ်ကီန့ၣ် ခီမီန့ၣ်ဝဲဒၣ် အိၣ်ဝဲတဘျုးကထြၢယါန့ၣ် ကဘၣ်ခိးကွၢ်ဒံးခဲခဲန့ၣ် မ့ၢ်ခါဆူညါန့ၣ် ကကဲထီၣ်ဝဲဒၣ်ကိးဒၣ်လၢ ကိးဝဲ double state ဧါ တဲဝဲဒၣ် မ့မ့ၢ်ဘၣ်ဟီဒုန့ၣ် parallel state ဧါမးနီၤ. တၢ်လၢ double state န့ၣ် ခီမီန့ၣ် ထံကီၢ်တဘ့ၣ်လီၤ. ထံကီၢ်တဘ့ၣ်နာ်က့န့ၣ် ပှၤလၢဟံးန့ၢ်ဝဲတၢ်လီၢ်လၢ ခီမီန့ၣ် ဟံးန့ၢ်ဝဲတၢ်လီၢ် အိၣ်ဒီးကစၢ်တၢ်လီၢ်ဒၣ်ဝဲန့ၣ် ကိးဝဲ double state မး. Double state န့ၣ် အဝဲဒၣ် double state စံးဒၣ်န့ၣ် ခီမီ ထံကီၢ်န့ၣ် တဘ့ၣ်ဃီလီၤ. ဘၣ်ဆၣ်သနာ်က့န့ၣ် အဝဲတဂၤဟီန့ၣ် ဟံးန့ၢ်ဝဲတၢ်စိတၢ်ကမီၤတဆီ, အဝဲဒၣ်ဟံးန့ၢ်ဝဲတၢ်စိတၢ်ကမီၤတဆီယါန့ၣ်မး. မ့မ့ၢ်န့ၣ် ကိးဝဲဒၣ်လၢ parallel state, parallel state န့ၣ် ခီမီန့ၣ် ထံကီၢ်တဘ့ၣ်ဃီလီၤ. နာ်က့န့ၣ် တဂၤလဲၤလၢကစၢ်, တဂၤမၤလၢကစၢ်ကျီၢ်, တဂၤမၤလၢကစၢ်စရီလီၤ. န့ၣ်မးနီၤ. အဒိတၢ်လၢ parallel state န့ၣ် double state န့ၣ် အ passport ဒီးကမ့ၢ်တခါဃီလီၤ. အဝဲဒၣ်အ passport ဒီးတခါဃီ, အခိၣ်ဂီၤဒီးတခါဃီမး, တၢ်တဖၣ်န့ၣ်တခါဃီခဲလၢာ်, အစ့အီၤဒီးတခါဃီလီၤ. အစ့န့ၣ်လီၤဆီတအိၣ်ဘၣ်. အ international ယါဒီးထံဂၤကီၢ်ဂၤကဘီယူၤပျီန့ၣ်တခါဃီလီၤ. ဘၣ်ဆၣ်သနာ်က့လၢတၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ, လၢတၢ်ဘၣ်ဘျုးဘၣ်ဖှိၣ်အသိးလၢတၢ်ပၢတၢ်ပြးလၢဟီၣ်ကဝီၤတၢ်ဒိၣ်စိသ့ၣ်တဖၣ်အံၤန့ၣ် တဒ်သိးလီၤဘၣ်. အဝဲန့ၣ် အိၣ်တဂၤတၢ်လီၤဆီတဂၤတၢ်လီၤဆီတဂၤတၢ်လီၤဆီန့ၣ်, အဒိဒ်သိးလၢရၤမတံန့ၣ် အကဲဝဲကီၢ်ပယီၤတဘ့ၣ်ဃီလီၤ. အိၣ်လၢကီၢ်ပယီၤပူၤလီၤ. နမ့ၢ်တလဲၤလၢထံသဘျ့ကီၢ်သဘျ့အိၣ်ကီၢ်ပယီၤပူၤလီၤ. နမ့ၢ်လၢ federal အိၣ်ကီၢ်ပယီၤပူၤ. ဘၣ်ဆၣ်သနာ်က့န့ၣ် နအဲၣ်ဒိးဝဲဒၣ်ဒ်သိးလၢ ဒီးဝဲတဲပှိၢ်ဒ်သိး KNU န့ၣ် အဲၣ်ဒိးဝဲ ဟံးဝဲဒၣ်ကျိၣ်စ့န့ၣ် 100% လီၤ. အမျးကယၤပှဲၤပှဲၤလီၤအဝဲန့ၣ်, အဝဲန့ၣ်ကိးဝဲဒၣ်လၢ အကဲထီၣ်က့ၤဝဲဒၣ်လၢကိးလၢ parallel state မ့ၢ်ဘၣ်ကိးဝဲဒၣ်လၢ double state မ့ၢ်ဝဲန့ၣ် အဝဲန့ၣ်ကိးဝဲန့ၣ်မ့ၢ်နီၤ. คือว่ากองกำลังชนกลุ่มน้อยที่เคยตกลงกันว่าจะให้รัฐบาลทหารเมียนมา รัฐบาลกลาง รัฐบาลพม่าเนี่ยนะ ที่เราให้การยอมรับอยู่เนี่ยนะครับ เป็นหน่วยงานที่ดูแลความเรียบร้อยในระบบรัฐเดี่ยว ตอนนี้ไม่ใช่แล้ว ตอนนี้ก็จะออกไปในแนวว่า ขอตั้งรัฐคู่ขนานกันไปเลย ขอตั้งรัฐที่จะเตรียมพร้อมเข้าสู่การเจรจาที่ให้เป็นสหพันธรัฐ อาจจะยังไม่ประกาศเป็นประเทศกะเหรี่ยงนะครับ ประเทศมอญ ประเทศคะฉิ่น โดยอิสระ แต่ขอเป็นรัฐอิสระไปก่อนนะครับ ด้วยการเก็บภาษี ด้วยการจัดระบบชายแดนนะครับ ด้วยการเตรียมทหารไว้ให้พร้อมเพื่อเข้าสู่โต๊ะเจรจา แล้วกลับไปในกรอบเดิมว่าตกลงจะอยู่ร่วมกันเป็นยูเนียน เป็นสหพันธ์ เป็นเฟเดอเรชัน เป็นสหรัฐพม่าหรือไม่ ในรูปแบบตรงนั้นตกลงต้องอีกยาวนานว่าใครจะวางอาวุธ ใครจะดูแลชายแดน ใครจะแบ่งภาษี จะให้รัฐบาลกลางเท่าไหร่ ซึ่งในอดีตเนี่ย รัฐบาลทหารเมียนมาเคยแบ่งรับแบ่งสู้ แล้วก็ออกไปในแนวว่าอาจจะไม่อยากไปตรงนั้น อยากจะให้อยู่เป็นรัฐเดี่ยว แต่เป็นจังหวัด เป็นมณฑล เป็นภาค ภาคพะโค ภาคสะกาย แต่ตอนเนี้ยผมคิดว่ามันไปจุดนั้นยากละ အဝဲန့ၣ်တဲကဒီးဝဲတခါမ့ၢ် အဝဲတဲကဒီးတခါန့ၣ် ခီမီခဲခဲလၢတၢ်ဝဲလၢသးကွၢ်လၢတၢ်အိၣ်သးဖီခိၣ်န့ၣ် ပယီၤကီၢ်ဟီဒ်န့ၣ် ခီမီလၢအပူၤကွံာ်န့ၣ် ကဲဝဲ unitary မ့ၢ်ယၤနီၤ. တၢ်လၢ unitary န့ၣ် အိၣ်ဝဲဒၣ်လၢ unitary န့ၣ် ခီမီတၢ်စိတၢ်ကမီၤဟဲလၢတၢ်ဖီခိၣ်လီၤဒီး ကျၢၢ်ဘၢဝဲဒၣ်ခဲလၢာ်လီၤ. ကျၢၢ်ဘၢတၢ်ခဲလၢာ်လီၤ. နာ်က့န့ၣ် လၢတၢ်ပၢတၢ်ပြးဖီခိၣ်န့ၣ် ကမၤလီၤဆီဝဲအသးလၢ အိၣ်ဝဲဒီးကဝဲဒၣ်ကီၢ်စဲၣ်မ့ၢ်ဂ့ၤ အိၣ်ဒီးကီၢ်ခီမ့ၢ်ဂ့ၤယါန့ၣ်အိၣ်မး. နာ်က့န့ၣ် ကီၢ်စဲၣ်ကီၢ်ခီသ့ၣ်တဖၣ်န့ၣ် အဘၣ်ဒိကနၣ်တၢ်ကလုၢ်လၢ အဘၣ်ဟံးန့ၢ်ဝဲတၢ်ကလုၢ်လၢ ပတဲလဲၣ်လၢ ထံကီၢ်ပဒိၣ်မး ထံကီၢ်ပဒိၣ်ဒီးညီနုၢ်လၢပှၤခိၣ်ပှၤနၢ်တနီၤကိးဝဲလၢကီၢ်ပဒိၣ်ယါန့ၣ် အဝဲန့ၣ် ကီၢ်စဲၣ်ကီၢ်ခီသ့ၣ်တဖၣ်န့ၣ် ဘၣ်ဟံးန့ၢ်ဝဲတၢ်ကလုၢ်လၢကီၢ်ပဒိၣ်အိၣ် ကီၢ်ပဒိၣ်မ့ၢ်ဟ့ၣ်လီၤတၢ်ကလုၢ်မးဒီးမၤဝဲသ့ ဘၣ်ဃးလၢကျိၣ်စ့လၢတၢ်ဟဲနုာ်ယါသိးလၢ ထံဆၢကီၢ်ဆၢ ဘၣ်ဃးလၢထံကီၢ် လၢထံကီၢ်တဘ့ၣ်ဒီးတဘ့ၣ်သ့ၣ်တဖၣ်န့ၣ် အဝဲန့ၣ် ဟဲဝဲဒၣ်လၢကီၢ်ပဒိၣ်အိၣ်လီၤ. ကီၢ်ပဒိၣ်ကဘၣ်မၤဝဲလီၤ. နာ်က့လၢအဟီၣ်ကဝီၤဒၣ်ဝဲဒၣ်ဒီး ခီမီန့ၣ် ကအိၣ်ဝဲဒီးအဝဲကီၢ်ပဒိၣ်ကဆှၢလီၤဝဲဒၣ်အပှၤသ့ၣ်တဖၣ်မ့ၢ်ဂ့ၤနီၤ ဒိမ့မ့ၢ်အသးလၢ democracy ထံကီၢ်တနီၤနီၤဒီး ပှၤကဒုးအိၣ်ထီၣ်ဝဲလၢအဟီၣ်ကဝီၤဒၣ်ဝဲဒီး ကအိၣ်စ့ၢ်ကီးဝဲဒီးအကစၢ် ခီမီန့ၣ် မ့မ့ၢ်လၢတၢ်ဃုထၢဒီး မ့မ့ၢ် democracy ဒီး ကဃုထၢဒၣ်ဝဲအခိၣ်အနၢ်အိၣ်ယါမး. နာ်က့န့ၣ် တဲဝဲဒၣ်လၢ လၢတၢ်အိၣ်သးခါအံၤဖီခိၣ်အီၤဒ်န့ၣ် ပယီၤန့ၣ် ကမၤဝဲဒ်သိးလၢ unitary န့ၣ် သးထံၣ်လၢအတညီဘၣ်. Unitary န့ၣ်လၢ unitary လၢ ခီမီကပၢဝဲဒၣ်ခဲလၢာ် က control ဝဲဒၣ်တၢ်ခဲလၢာ်န့ၣ် သးထံၣ်လၢတညီဘၣ်. ခီဖျိလၢ တၢ်အိၣ်သးဖီခိၣ်အဂၤအံၤန့ၣ် သးဆိကမိၣ်လၢယၤသိးလၢပှၤကညီမ့ၢ်ဂ့ၤ ယၤသိးတလၢၤမ့ၢ်ဂ့ၤမးနီၤ အဝဲန့ၣ် ပှၤသ့ၣ်တဖၣ်န့ၣ် ကလဲၤဝဲဒၣ်လၢ ကိးဝဲဒၣ်လၢ รัฐอิสระ န့ၣ် ခီမီကလဲၤဝဲဒၣ်လၢ autonomous ခီမီန့ၣ် ကအိၣ်ဝဲဒၣ်ဟီၣ်ကဝီၤလၢ ကစၢ်ပၢဝဲဒၣ် လၢဟီၣ်ကဝီၤကစၢ်ပၢဝဲဒၣ်န့ၣ် ကအိၣ်ဝဲဒၣ်ဒီးသုး ကအိၣ်ဝဲဒၣ်ဒီးသုးမုၢ်သံၣ်ဘိ ဒီးကအိၣ်ဝဲဒၣ်ဒီးတၢ်ပၢတၢ်ပြးယ့ ဘျီန့ၣ် ကအိၣ်ဝဲဒၣ်ဒီး ပတဲလဲၣ် အတၢ်ဘျၢတၢ်သိၣ်တၢ်သီ ကအိၣ်ဒၣ်ဝဲန့ၣ်မး ကိးဝဲဒၣ်လၢ autonomy မး အဝဲန့ၣ်ကိးလၢ รัฐอิสระ အဝဲန့ၣ် ကအိၣ်ဒီးကစၢ် autonomy ဒၣ်ဝဲ ဝံၤမးဒီး အိၣ်ဒီးကစၢ် autonomy တခါတခါဝံၤမးဒီး ခါဆူညါမးဒီးကတဲသကိးဝဲဒၣ် federal မး တဲဝဲဒၣ် ကတဲသကိးဒီး federal, federal အီၤဒ်န့ၣ် အဝဲန့ၣ် အဝဲပတဲလဲၣ် ကအိၣ်ဒံးဖးယံာ်မး အဲၣ်ဒိးတဲဝဲဒၣ်မး ခီမီန့ၣ် ကအိၣ်ဒံးဖးယံာ်ဒံး လၢအကလဲၤတုၤဝဲဒၣ်လၢ federal အဂီၢ်န့ၣ်မးနီၤ. အဃိန့ၣ် အတၢ်ကလဲၤ ပှၤသ့ၣ်တဖၣ်အံၤန့ၣ် အကလဲၤဆိဝဲဒၣ်ဖဲ ခီမီန့ၣ် autonomy, autonomy ဝံၤမးဒီး ကတဲသကိးဝဲဒၣ်လၢ federal မး ခီမီန့ၣ် တုၤလၢမ့ၢ်တုၤလၢ federal ဘျီဒ်န့ၣ် တဲဝဲဒၣ်လၢ federal အီၤဒ်န့ၣ် တၢ်လၢထံကီၢ်တဘ့ၣ်န့ၣ် အအိၣ်ဝဲဒီး အသုးအိၣ်သ့တခါလီၤ. ကီၢ်တဘ့ၣ်န့ၣ် သုးမုၢ်ဒိၣ်အိၣ်သ့တကလုာ်လီၤမး သုးမုၢ်ဒိၣ်ခံကလုာ်သၢကလုာ်တသ့ဘၣ်. အဃိန့ၣ်ဒီး မ့ၢ်မၤလၢ federal အီၤဒ်န့ၣ် တဲဝဲဒၣ်ကဘၣ်တဲသကိးဝဲဒၣ်န့ၣ် ခီမီမ့ၢ်မၤလၢ federal န့ၣ် ခီမီယၤသိးလၢ autonomy လၢဟီၣ်ကဝီၤနီၢ်ကစၢ်တၢ်ပၢလီၤသးအလီၢ်န့ၣ် အကဟ့ၣ်လီၤဝဲဒၣ် လီၢ်ခၢၣ်သးပဒိၣ် ပကိးလၢ federal government န့ၣ် လီၢ်ခၢၣ်သးပဒိၣ် တၢ်အိၣ်ဃုာ်ပဒိၣ်မး တၢ်အိၣ်ဃုာ်အီၣ်ဃုာ်အပဒိၣ်န့ၣ် ထဲလဲၣ် မ့ၢ်ဘျီဒ်န့ၣ် တၢ်လၢထံကီၢ်တဘ့ၣ်န့ၣ် သုးကအိၣ်ဒၣ် သုးအိၣ်သ့ဒၣ်တဒူၣ်လီၤ. သုးကအိၣ်လွံၢ်ဒူၣ်ယဲၢ်ဒူၣ်တသ့ဘၣ်အဃိန့ၣ်နီၤ မ့ၢ်မတဂၤလၢကပာ်လီၤတၢ်စုကဝဲၤလဲၣ် အဃိန့ၣ် တၢ်သ့ၣ်တဖၣ်န့ၣ် တဝဲအိၣ်န့ၣ် နာ်က့တမံၤတမံၤန့ၣ် တၢ်သ့ၣ်တဖၣ်န့ၣ် ကတုၤဂီၢ်န့ၣ် အိၣ်ဖးယံာ်ကံဒံးမး ဒ်အဃိမ့ၢ်လဲၣ် တၢ်လၢနမ့ၢ်အိၣ်လၢ နမ့ၢ်ကဲဝဲဒၣ်လၢ autonomous ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် အဝဲန့ၣ် နအိၣ်ဒီးနသုး မ့ၢ်နအိၣ်နသုး နအိၣ်ဒီးနတၢ်ပၢတၢ်ပြး နအိၣ်ဒီး န တၢ်လၢဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် အမၤသးဒ်သိးထံကီၢ်တဘ့ၣ်ယ့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲမၤသးထံကီၢ်တဘ့ၣ် ဘၣ်ဆၣ်သနာ်က့န့ၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် နတအိၣ်ဝဲဒၣ်ဒီးအဝဲဒၣ်ပကိးလီၤဝဲကိးလီၤလၢ အဝဲ external recognition ဘၣ်န့ၣ် ခီမီန့ၣ် လၢတၢ်ချၢအီၤဒ်န့ၣ် တၢ်တပာ်ပနီၣ်နၤနီတမံၤဘၣ်. ဘၣ်ဆၣ်သနာ်က့န့ၣ် လၢတၢ်ပူၤဃီန့ၣ် တၢ်ပာ်ပနီၣ်နၤအိၣ် လဲၤလၢအခီမီန့ၣ် ထံကီၢ်လၢမ့ၢ်နပူၤန့ၣ် ပှၤတပာ်ပနီၣ်နၤ, နမ့ၢ်ကသိးလၢ အခီမီန့ၣ် နမ့ၢ် တၢ်လၢ autonomy န့ၣ် နကအိၣ်ဒီးနကစၢ်သုးမုၢ်သံၣ်ဘိ နကစၢ်တၢ်ပၢတၢ်ပြး တဘျုးခါညါ, တၢ်လၢ autonomy န့ၣ် တၢ်လၢနအိၣ်အီၤတသ့ဘၣ်န့ၣ် တၢ်လၢအအိၣ်ဒီးနၤတသ့ဘၣ်န့ၣ် ကသိးလၢစ့န့ၣ် နထုးထီၣ်တသ့ဘၣ်, passport နထုးထီၣ်တသ့ဘၣ်, မ့ၢ်ဧါ, ဘၣ်သ့ၣ် ခိၣ်ဂီၤန့ၣ် နကစၢ်အိၣ်သ့, နကစၢ်ဟီၣ်ကဝီၤ အဝဲလၢနနီၢ်ကစၢ်တၢ်ပၢလီၤသး နထုးထီၣ်ကစၢ်ခိၣ်ဂီၤသ့, ဘၣ်ဆၣ်သနာ်က့ မ့ၢ်လၢထံကီၢ်ခိၣ်ဂီၤန့ၣ် နအိၣ်တသ့ဘၣ်, ထံကီၢ်ခိၣ်ဂီၤန့ၣ် ထုးထီၣ်တသ့ဘၣ်. အဃိန့ၣ် ဘၣ်ဃးလၢ ပတဲမၤတၢ်ကတိၤလၢလၢန့ၣ် ဘၣ်ဃးလၢထံဂၤကီၢ်ဂၤတၢ်ရ့လိာ်တၢ်မၤသ့ၣ်န့ၣ် နမၤအီၤတသ့ဘၣ်, အါတက့ၢ်လၢနမၤတသ့ဘၣ်လဲၣ်လဲၣ်န့ၣ်မး, အဝဲနီၤဒုန့ၣ် autonomy တၢ်အိၣ်သး အဂၤမ့ၢ်နီၤ autonomy န့ၣ် တၢ်လီၤဆီတခါ, နမ့ၢ်အိၣ်လၢ autonomy န့ၣ် လၢလီၢ်ခၢၣ်သးပဒိၣ်ပူၤန့ၣ် နလဲၤပၣ်ဃုာ်ပၣ်ဂီၢ်တန့ၢ်ဘၣ်. လီၢ်ခၢၣ်သးပဒိၣ်မ့ၢ်ဂ့ၤ ပကိးမးလၢမ့ၢ်အိၣ်ယၤလၢ ထံကီၢ်တနီၤနီၤဒုန့ၣ် ထံကီၢ်လၢအပၢတၢ်လၢ unitary ဒီးန့ၣ် အိၣ်ဝဲဒၣ်ဒီးကီၢ်ပဒိၣ်, န့ၣ်ကီၢ်ပဒိၣ် လၢကီၢ်ပဒိၣ်ပူၤန့ၣ် နလဲၤနုာ်လီၤဆူၣ်တသ့ဘၣ်, အဝဲန့ၣ် နလဲၤပၣ်ဃုာ်ပၣ်ဂီၢ်တသ့ဘၣ်. အဝဲန့ၣ် အဝဲကဲဝဲဒၣ် အကဲထီၣ်ဝဲ အဝဲကဲဝဲဒၣ် အဝဲ နီၢ်ကစၢ်တၢ်ပၢလီၤသး ကိးလၢ autonomy မ့ၢ်နီၤ, အဝဲန့ၣ် မ့မ့ၢ်လၢ အဝဲယကတဲပၠးဒီး federal ဝဲတကဲး, မ့မ့ၢ်လၢ federal အီၤဒုန့ၣ် federal အီၤဒုန့ၣ် အဝဲန့ၣ် federal အီၤဒုန့ၣ် အတၢ်လီၤဆီအိၣ်လၢ federal အီၤဒုန့ၣ် federal န့ၣ် အမၤသးဒီးထံကီၢ်တဘ့ၣ်ဘၣ်သနာ်က့န့ၣ် federal ဒီး အဝဲနီၢ်ကစၢ်တၢ် အဝဲ autonomy န့ၣ် လီၤဆီဝဲ တဒိၣ်တဆံးမး ပတဲန့ၣ်, ခီမီ federal နာ်က့န့ၣ် နထုးထီၣ် passport တသ့ဘၣ်, နထုးထီၣ်ဝဲဒၣ် နစ့တသ့ဘၣ်, ဒီးထံဂၤကီၢ်ဂၤတၢ်ရ့လိာ်တၢ်မၤသ့ၣ်နမၤတသ့ဘၣ်, ဒီးနကစၢ်သုးအိၣ်တသ့ဘၣ်. နာ်က့ဟီဒုန့ၣ် မ့မ့ၢ်လၢ federal ဟီဒုန့ၣ် ဘၣ်ဃးလၢလီၢ်ခၢၣ်သးပဒိၣ် ပကိးလၢ လီၢ်ခၢၣ်သးတၢ်အိၣ်ဃုာ်အီၣ်ဃုာ်ပဒိၣ်ဟီဒုန့ၣ် အဝဲန့ၣ် နလဲၤကဲဝဲခၢၣ်စးန့ၣ် ခီမီနအိၣ်လၢနကစၢ် နအိၣ်လၢနကစၢ်ဟီၣ်ကဝီၤဒၣ်ဝဲ, ဒီးတၢ်ဃုထၢထီၣ်ဒီး တၢ်ဆှၢဆူ တၢ်ဆှၢဆူလီၢ်ခၢၣ်သးပဒိၣ်လၢကိးလၢ တၢ်အိၣ်ဃုာ်အီၣ်ဃုာ်ပဒိၣ်န့ၣ် အဝဲန့ၣ် နလဲၤသ့, မ့မ့ၢ်လၢ autonomy န့ၣ် နဆှၢတသ့ဘၣ်. အဃိန့ၣ် တၢ်လီၤဆီလိာ်သးန့ၣ် အိၣ်ယၤန့ၣ်မး ထံဧါ, ခီမီန့ၣ် autonomy န့ၣ် နအိၣ်လၢနကစၢ်သုး နာ်က့ဟီဒုန့ၣ် နကဆှၢဝဲဒၣ်နပှၤလၢထံရူၢ်ကီၢ်သဲးလၢကလဲၤအိၣ်ဝဲဒၣ်လၢ အဝဲပဒိၣ်အကျါ လၢထံကီၢ်ပဒိၣ် ထံကီၢ်ပဒိၣ်အကျါတသ့ဘၣ်. မ့ၢ်တဲသကိးအိၣ်ဒၣ်လၢတၢ်မၤသကိးဖီခိၣ်လီၤ. အိၣ်ဝဲဒၣ်လၢ ကီၤလၤဝါသူဝဲတဘျီဃီယၤ liaison အိၣ်မး, တၢ်ဝဲန့ၣ် တၢ်ဆဲးကျၢဆဲးကျိးဒုအိၣ်လီၤ. မ့မ့ၢ်လၢ federal ဟီဒုန့ၣ် အဝဲန့ၣ် နဆှၢဝဲဒၣ်နပှၤ ခီမီအခၢၣ်စးလၢ ကလဲၤကဲထီၣ်ဝဲဒၣ်ထံကီၢ်ပဒိၣ် အပှဲၤပှၢ်ဖဲန့ၣ်သ့ယၤန့ၣ်မး, ခီမီန့ၣ် လဲၤယၤန့ၣ်မး တၢ်လီၤဆီယၤန့ၣ်မးနီၤ. အဝဲယတဲထီထီၣ်က့ၤဒုဖးထီညါ, အဃိန့ၣ် ယကျဲးစၢးတဲလၢအဂ့ၤကတၢၢ်အံၤလီၤ နာ်က့ဒုအတလၢပှဲၤခဲလၢာ်ဘၣ်. นะครับ เพราะว่ารัฐบาลทหารเมียนมาอ่อนแอลงมาก การที่จะกลับไปจุดนั้นได้ก็จะต้องไปตีโต้กลับ ยึดเอาพื้นที่ที่เสียไปแล้วกลับมาก่อนนะครับ แต่ว่าการเจรจาที่จะเป็นสหพันธรัฐ เป็นสหภาพ เป็นสหรัฐ ยังคงพอทำได้อยู่ ถ้าทหารเมียนมาเริ่มตั้งหลักได้ในเมืองหลวงเมืองใหญ่นะครับ ในกรมกอง ในค่าย ในสถานที่ที่เขาออกแบบไว้แล้ว ที่เขาจะต่อสู้แบบหลังชนฝานะครับ แล้วก็เกณฑ์ทหารเข้ามาช่วย แล้วก็มีคนที่ไม่ชอบชนกลุ่มน้อยเยอะแยะเต็มไปหมด အခီမီန့ၣ် အဝဲတဲစ့ၢ်ကီးဝဲဒၣ် အခီမီန့ၣ် ပယီၤဟီဒုန့ၣ် အမ့ၢ်အဲၣ်ဒိးက့ၤ အမ့ၢ်အဲၣ်ဒိးဝဲလၢအကပၢဘၣ်တၢ်လၢပှဲၤပှဲၤတုာ် လၢ unitary လၢအပှဲၤတုာ်ယဲသိးလၢအပူၤကွံာ်န့ၣ် ခီမီတၢ်လီၢ်လၢ ပှၤထီၣ်န့ၢ်တၢ်သ့ၣ်တဖၣ်န့ၣ် အကဘၣ်ဟံးန့ၢ်ကဒါဝဲခဲလၢာ်လီၤမး တဲဝဲဒၣ်. ခီမီဘၣ်ထီၣ်န့ၢ်ကဒါဝဲခဲလၢာ် မ့ၢ်ဒီးအဝဲန့ၣ် အကန့ၢ်ဘၣ်ဝဲတၢ်စိတၢ်ကမီၤလၢအပှဲၤတုာ် ဒ်သိးလၢအပၢဝဲဒၣ်လၢကိးလၢ unitary full of အဝဲဒၣ် mono power မ့ၢ်ဝဲန့ၣ် ပှဲၤတုာ်ယဲဘၣ်ကန့ၢ်လီၤ. ဒီးမ့မ့ၢ်လၢ တၢ်အိၣ်သးခဲခီဒု သးထံၣ်လၢအကဟံးန့ၢ်ကဒါဝဲဒ်န့ၣ် ကီမး ကီလၢအဂီၢ် ဒ်နာ်က့တမံၤတမံၤဂ့ၤ ယဲသိးလၢတၢ်တဲသကိးယဲသိးလၢကိးဝဲဒၣ်လၢ တဲဝဲ ဒ်သိးလၢ federal မ့ၢ်ဂ့ၤ ယဲသိးလၢ autonomy န့ၣ် အကဲအသးသ့တဲဝဲဒၣ်. မ့ၢ်လဲၣ်ပယီၤဒုန့ၣ် အဒိပှၤ အဒိ အဒိလၢဒၣ်ပယီၤသုးလၢအိၣ်လၢ နေပြည်တော် သ့ၣ်န့ၣ် မ့ၢ်ဟံးဃာ်ဝဲတၢ်လီၢ်ဃံးဃံး ဒီးပှၤလဲၤဒုးအီၤမ့ၢ်တန့ၢ်ဘၣ် ခီမီန့ၣ် အဲၣ်ဒိးတဲလၢနၤဒုးယၤဒုးလိာ်သးမ့ၢ်တန့ၢ်ဘၣ်ဒီး အဝဲန့ၣ် လၢတၢ်တဲသကိးဖီခိၣ်န့ၣ် ဒ်သိးအဝဲသူဝဲတၢ်ကတိၤလၢ ခီမီ federal နာ်က့န့ၣ် ခီမီ federal န့ၣ် အကဲအသးသ့မး မ့ၢ်လဲၣ်. နမ့ၢ်မၤလၢ federal အီၤဒုန့ၣ် ခီမီန့ၣ် ပယီၤန့ၣ် အဝဲ အတဆူၣ်က့ဘၣ်မး ပယီၤန့ၣ် အတဆူၣ်က့ဘၣ်. အဃိန့ၣ် တဲဝဲကဲအသးသ့မး တၢ်တဖၣ်န့ၣ် အဝဲတဲတမံၤခီမီ အါဒဲတဲဝဲယၤန့ၣ်မး နာ်က့အီၤဒုန့ၣ် ပယီၤအီၤဒုန့ၣ် အဝဲ ဒ်သိးလၢအဝဲ ကၢဃာ်ဝဲဒၣ် နေပြည်တော် ကန့ၢ်အဂီၢ်အီၤဒုန့ၣ် အဝဲကဘၣ်ခွဲးအါထီၣ်သုး အဝဲကဘၣ်မၤအါထီၣ်သုးမး. အဃိန့ၣ် တဲမ့ၢ်ကွၢ်လၢတၢ်လီၤမုၢ်လီၤဖးအီၤဒုန့ၣ် ပှၤတနီၤနီၤ ဒ်သိးပယီၤကလုာ်လၢအတစဲးဝဲကလုာ်လၢအဂၤဝဲန့ၣ်အိၣ် ဒီးကလုာ်နာ်က့ တကလုာ် လၢကလုာ်ကျါလီၤနာ်က့န့ၣ် ခီမီ ဒ်သိးပှၤကညီတဒူၣ်နာ်က့ လီၤမုၢ်လီၤဖးလွံၢ်ဖုယဲၢ်ဖုယဲၢ်န့ၣ် အိၣ်မးအဃိန့ၣ် တဲဝဲတၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒံးမးနီၤ. အဃိန့ၣ် ကနၣ်ဒီးဆူညါကုာ်လီၤ. นะครับ รวมทั้งชนกลุ่มน้อยเองก็ไม่ได้ชอบกัน กะเหรี่ยงก็แตกกันนะครับ ลอบสังหารกัน อย่างเช่น มือขวาของนายพลโบเมียะเมื่อหลายสิบปีก่อนนะครับ เลขาธิการของ KNU ก็น่าจะโดนลอบสังหารในเมืองไทยที่แม่สอดนะครับ อย่างนี้เป็นต้นนะครับ เพราะฉะนั้นตรงนี้เนี่ยนะครับ และยิ่ง คนที่อาจจะเป็นหนึ่งในคนที่ไม่ได้สร้างความเข้มแข็งและเอกภาพให้กับกองกำลังเหล่านี้ แต่ว่ามีประชาชนส่วนใหญ่หนุนหลังอยู่ อย่างเช่น อองซานซูจี ถ้าถูกปล่อยตัวมาเนี่ยนะครับ ชนกลุ่มน้อยก็อาจจะแตกแยกกันอีก အခီပညီန့ၣ် တဲ ခီပညီန့ၣ် ပှၤလၢအဒုးတၢ်သ့ၣ်တဖၣ်န့ၣ် ဒ်သိးလၢ ကလုာ်လၢအပၢၢ်ဆၢတၢ်သ့ၣ်တဖၣ်န့ၣ် အတၢ်ဃူတၢ်ဖိးန့ၣ် တအိၣ်ဘၣ် ဒ်သိးဟ့ၣ်ဒဝဲဒဝဲဒ်သိး ပှၤကညီနာ်က့န့ၣ် တဲဖးအိၣ်လွံၢ်ဖုယဲၢ်ဖုညါမး တဲဝဲဒၣ် အဃိန့ၣ်ဒီး အကဲထီၣ်ဝဲတၢ်ကီတၢ်ခဲယုၢ်လီၤ. တဲဝဲဒၣ်ခဲခဲန့ၣ် အောင်ဆန်းစုကြည် န့ၣ် ပှၤမ့ၢ်ပျၢ်ဟးထီၣ်ဒီး ပှၤလၢ အဒိခဲခဲ ပှၤမ့ၢ်ပျၢ်ဟးထီၣ်က့ၤ အောင်ဆန်းစုကြည် န့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ်န့ၣ် အကသဲဖးလီၤခံဖုသၢဖုဂၤလီၤ တဲဝဲဒၣ်. ခီပညီန့ၣ် ပှၤတနီၤဒီးကအိၣ်ဃူဝဲဒၣ်လၢ အောင်ဆန်းစုကြည် တနီၤဒီးတအိၣ်ဃူလၢ အောင်ဆန်းစုကြည် ဘၣ် အဝဲန့ၣ် အကသဲဖးဒံး အိၣ်ဒံးမး တဲဝဲဒၣ်ဝဲန့ၣ် အိၣ်ဒီဒူၣ်ဒံးမး တၢ်လီၤလုၢ်မုၢ်လီၤဖးန့ၣ် ကဲထီၣ်ဒီဒူၣ်ဒံးမး တဲဝဲန့ၣ်မးနီၤ. เพราะว่ามีหลายฝ่ายไม่เห็นด้วย ใช่ครับ รวมทั้งอย่างเช่นวิธีการคิดต่อโรฮิงญาเป็นต้น ก็ชัดเจนว่านางองซานซูจีเนี่ยมีความรักชาติ มีชาตินิยมนะครับ ชาตินิยมของพม่าเนี่ยก็จะทำให้ชนกลุ่มน้อยไม่ชอบ အခီပညီန့ၣ် ဟ့ၣ်ဝဲဒဝဲဒၣ် တၢ်လၢ အောင်ဆန်းစုကြည် န့ၣ် အကဲဝဲ chauvinist တၢ်လၢ အောင်ဆန်းစုကြည် န့ၣ် တဲဝဲဒၣ် အကဲဝဲပှၤတဂၤလၢ မ့ၢ်ဒၣ်ကလုာ်ဒိၣ်စိ အဝဲခီပညီကလုာ်ဒိၣ်စိအိၣ်လၢအသးပူၤ ဒီးကဲပှၤတဂၤလၢကလုာ်ဒိၣ်စိ ခီပညီန့ၣ် အကဘၣ်ဒိၣ်စိခဲလၢာ်အဃိန့ၣ်ဒီး ဒ်သိးလၢအဝဲနီၢ်ကံၣ်ဟးထီၣ် နီၢ်ကံၣ်ဒီးဝဲဒၣ် ရိုဟင်ဂျာ လၢအပူၤကွံာ်န့ၣ် အဃိန့ၣ်ဒီး တဲဝဲဒၣ် အကဲထီၣ်တၢ်ကီတၢ်ခဲ ပှၤတနီၤဒုးတကဲး ပှၤတနီၤတကဲးအီၤဘၣ် ခီပညီပှၤတနီၤအဲၣ်အီၤ ပှၤတနီၤတအဲၣ်ဘၣ်မး ယန့ၣ်မးနီၤ. เพราะฉะนั้นตรงนี้ก็จะเป็นอีกหนึ่งจังหวะที่มีเกิดความซับซ้อน ถ้าเกิดถูกปล่อยตัวออกมาเมื่อไหร่ จากเหตุการณ์นี้ ครับ เราได้เห็น အဝဲန့ၣ် အဝဲတဲဒၣ်န့ၣ် ဖးထီအဃိန့ၣ်ဒီး ယကဖျးဝဲတကုာ်ဘျီဒုန့ၣ် လၢအဝဲဒၣ်ပှၤမ့ၢ်အဲၣ်ဒိးကနၣ်ဒီးန့ၣ် ကနၣ်ကဆူညါတကုာ်ဒီး ယကပာ်လီၤက့ၤအ clip အဝဲဒၣ် လၢအသီတကုာ်ဒီး ဘၣ်သ့ၣ်မ့ၢ်ပဝဲဒၣ် တဘျုးပနံးလံအဃိန့ၣ် ထီတလၢလီၤဒီး သုကနၣ်တကဲဘၣ်မးနီၤ. အဝဲန့ၣ် ယကပာ်လီၤက့ၤဆူညါတကုာ်ဒီး တၢ်တကုာ်ဃီဒီး ကမၤဆိဝဲယတုၤအံၤလီၤ.